ကစၢ်သးဘိစီဆှံယွၤဧၢ, နမ့ၢ်ပလၢၢ်ပလ့ပတိာ်ဒီးပတၢ်မုၢ်လၢ်န့ၣ်လီၤ. လၢဟီၣ်ခိၣ်ချၢတၢ်တဂၢၢ်တကျၢၤနီတမံၤဘၣ်. တၢ်လၢပထံၣ်အီၤသ့ၣ်တဖၣ်န့ၣ်န့ၣ် မ့ၢ်ဒၣ်တၢ်ဖျါလၢခိခဲလၢာ်လီၤ. ပစံးဘျုးစံးထီၣ်ပတြၢၤကစၢ်အဘျုးအဖှိၣ်အလီၢ်အိၣ်အါမးအကျါ, ပစံးဘျုးကစၢ်လၢ ပဟဲအိၣ်ဖျဲၣ်ထီၣ်ဘၣ်လၢကီၢ်တဘ့ၣ်အံၤ, ဒီးအဘူးကတၢၢ်န့ၣ် ပပူၤဖျဲးဒီးကျိချံမျိာ်သၣ်, ပပူၤဖျဲးဒီးဟံၣ်မ့ၣ်အူအီၣ်, ဒီးပပူၤဖျဲးဒီးတၢ်ဖှီၣ်တၢ်လဲးတၢ်ကီတၢ်ခဲ, ဒီးပအီၣ်ဘၣ်လၢဂီၤလၢဟါဒံး, ပစံးဘျုးကစၢ်လၢ ပကမံအဂီၢ်န့ၣ် ပကပာ်လီၤပပျိၢ်ဖိဒၣ်လဲာ်တၢ်လီၢ်အိၣ်ဒံး ဒီးအဒိၣ်အါပစံးဘျုးကစၢ်လၢ ပကမၤလိဘၣ်ကစၢ်အကလုၢ်ကထါ ဒ်သိးကစၢ်သးစီဆှံကအီၣ်ဂီၤပှၤ, ဒ်သိးပကမူဒီးမၤနတၢ်မၤအါထီၣ် ယိာ်ထီၣ်လၢတၢ်နာ်, ဒီးအါထီၣ်လၢတၢ်စံးဘျုးနၤ တၢ်မၤနတၢ်ဖံးတၢ်မၤ ကသ့အဂီၢ် နဟ့ၣ်ပှၤဆၢကတီၢ်ခွဲးဂ့ၤယာ်ဘၣ်ဒံးအဃိတၢ်ဘျုးလီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤတၢ်မၤလၤကပီၤန့ၣ်တက့ၢ်. ဆၢကတီၢ်အံၤ ပအိၣ်ဒီးတၢ်ဒူၣ်တၢ်အီၣ်တၢ်ထုကဖၣ်, ဒီးဆၢကတီၢ်အံၤ ပကမၤလိသကိးနကလုၢ်ကထါလၢကကတိၤတၢ်ဒီးပှၤ လၢတၢ်မၤအသးသ့ၣ်တဖၣ်အံၤ ပကဘၣ်ပာ်ပသးဒ်လဲၣ်, အိၣ်မူဒံးတၢ်ဘၣ်ကစၢ်သးဒ်လဲၣ်, ပျဲနသးစီဆှံထီၣ်ဘၣ် ပသူၣ်ပသးပၢၤဘၣ်ပသူၣ်ပသး, ဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါတၢ်သးဆးဟဲခီဖျိကစၢ်န့ၣ်တက့ၢ်. ပျၢ်လၢ်ပတၢ်ဂံၢ်စၢ်ဘါစၢ်, ဒီးဟဲလီၤအိၣ်ဒီးပှၤလၢခရံာ်မံၤအဃိ ပဃ့ဒီးပစံးဘျုးနၤလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. တနံၤညါအံၤန့ၣ် ယအိၣ်ကတဲာ်ကတီၤသးလၢပကမၤလိသကိး လံာ်စီဆှံသၢတီၤ လၢဆၢကတီၢ်နၣ်ရံၣ်အံၤ လၢပတၢ်ဒူၣ်တၢ်အီၣ်ဘါထုကဖၣ်တၢ်အသီအံၤန့ၣ်လီၤ. ဒီးတမ့ၢ်ထဲတသီအံၤဘၣ်, ဆူမဲာ်ညါဒီးဆူမဲာ်ညါ ယနာ်လၢ တၢ်လၢပကဆိကမိၣ်သကိးယွၤအကလုၢ်ကထါဝဲအံၤန့ၣ် ကမ့ၢ်ဒၣ်ဝဲသးမုၣ်စီဆှံအတၢ်နဲၣ်ပှၤ, ကမ့ၢ်ဒၣ်ဝဲသးမုၣ်စီဆှံအတၢ်ကတိၤတၢ်ဒီးပှၤ လၢပဒိးန့ၢ်ဘၣ်သးသမူဆၢကတီၢ် ပကအိၣ်မူဒ်လဲၣ်. ဒီးတဂၤလၢပသနၢၣ်ပလီၢ်ပကျဲဒၣ်ဝဲ ပကအိၣ်မူဒ်လဲၣ်. လံာ်စီဆှံတၢတတီၤန့ၣ်န့ၣ် ဖျါဝဲဒၣ်ဖဲ လံာ်ယိၤအ့လး, လံာ်ဝံယိၤအ့လး အဆၢဒိၣ် 2 အဆၢဖိ 12 တုၤလၢ 13 န့ၣ်လီၤ. ဝံယိၤအ့လး အဆၢဒိၣ် 2 အဆၢဖိ 12 တုၤလၢ 13 န့ၣ်လီၤ. မ့မ့ၢ်ခဲကနံၣ်အံၤဒၣ်လဲာ် ယွၤစံးဝဲဒၣ်, ဃၣ်သုသးဆူယအိၣ် လၢသုသးဒီဖျၢၣ်ညါ, ဒီးဒူၣ်တၢ်အီၣ်, ဒီးဟီၣ်, ဒီးသူၣ်အုးသးအုးန့ၣ်တက့ၢ်. ဒီးမၤဖှီသုဆ့တဂ့ၤ, မၤဖှီသုသး, ဒီးဃၣ်လိာ်သုသးဆူယွၤသုကစၢ်အအိၣ်တက့ၢ်. အဂ့ၢ်ဒ်အံၤ, သူၣ်ကညီၤသးကညီၤတၢ်, ဒီးသးအိၣ်တၢ်, ဒီးသးထီၣ်ကီ, ဒီးအဘျုးအဖှိၣ်ဒိၣ်မးလီၤ. ဒီးပီၢ်ယၢ်လီၤက့ၤအသးလၢတၢ်အၢအဃိလီၤ. ခံတီၤတတီၤန့ၣ်န့ၣ် ဖျါဖဲ လံာ်မးသဲအဆၢဒိၣ် 6, လံာ်မးသဲအဆၢဒိၣ် 6 အဆၢဖိ 6 ဒီးဆူညါ ဘၣ်ဆၣ်ပကဖးအီၤထဲ 6 တဒ့န့ၣ်လီၤ. မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး, လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. သၢတီၤတတီၤန့ၣ်န့ၣ် ဖျါဖဲလံာ်ဝံယၡါယၤ 58, လံာ်ဝံယၡါယၤ 58 အဆၢဖိ 3 တုၤလၢ 7 န့ၣ်လီၤ. ပဒူၣ်တၢ်အီၣ်တၢ်အီ ဒီးနတထံၣ်ဘၣ်န့ၣ်, ပမၤနးမၤဖှီၣ်ပသး ဒီးနတသ့ၣ်ညါဘၣ်န့ၣ် မ့ၢ်အဘၣ်မနုၤလဲၣ်. ကွၢ်ကွၢ်, လၢသုဒူၣ်တၢ်အီၣ်တၢ်အီအမုၢ်တနံၤန့ၣ်, သုထံၣ်န့ၢ်တၢ်ဘၣ်သုသး, ဒီးမၤဆူၣ်ပှၤမၤသုတၢ်မၤခဲလၢာ်လီၤ. ကွၢ်ကွၢ်, လၢတၢ်ဂ့ၢ်လိာ်ဘှီလိာ်ဒီး တၢ်အ့ၣ်လိာ်ဆိးက့လိာ်အဂီၢ်န့ၣ်, သုဒူၣ်တၢ်အီၣ်တၢ်အီ, ဒီးလၢထိၣ်တၢ်လၢတၢ်အၢအစုခိၣ်အဂီၢ်န့ၣ်လီၤ. သုတဒုးတၢ်အီၣ်တၢ်အီလၢမုၢ်မဆါတနံၤအံၤလၢ သုကဒိးနၢ်ဟူဘၣ် သုကလုၢ်လၢတၢ်ထီၣ်ထီဘၣ်. အဝဲန့ၣ်မ့ၢ်တၢ်ဒုၣ်တၢ်အီၣ်လၢယဃုထၢအီၤ မုၢ်တနံၤလၢပှၤကမၤနးမၤဖှီၣ်အသးစ့ၢ်ကီးဧါ. မ့ၢ်ဒ်သိးပှၤကဆူၣ်လီၤအခိၣ် ဒ်ဆဲအကမိၣ်အသိး, ဒီးဒ်သိးအကဒါလီၤထၢၣ်အတၢ်ကံးညာ်ဒီးဖၣ်ဆါလၢအဖီလာ်န့ၣ်စ့ၢ်ကီးဧါ. နကကိးတၢ်န့ၣ်တမံၤလၢတၢ်ဒုၣ်တၢ်အီၣ်, ဒီးမုၢ်တနံၤလၢအဘၣ်ယွၤအသးစ့ၢ်ကီးဧါ. တၢ်ဒုၣ်တၢ်အီၣ်လၢအဘၣ်ယသးမ့ၢ်အအံၤ, တၢ်ဃ့ၢ်လီၤကွံာ်တၢ်လၢအပျံၤ, တၢ်ဘ့ၣ်လီၤကွံာ်တၢ်ဝံဃၢ, တၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤ, ဒီးတၢ်မၤကၢ်ကွံာ်နီၢ်ယိာ်ဘိ ကိးဘိဒဲးန့ၣ်တမ့ၢ်ဘၣ်ဧါ. မ့ၢ်တၢ်နီၣ်ဟ့ၣ်နကိာ်လၢပှၤလၢတၢ်သၣ်ဝံၤအသးအဂီၢ်, ဒီးတၢ်ဟဲစိာ်ပှၤဖှီၣ်ဖိယာ်ဖိလၢအဘၣ်တၢ်ဟီၣ်ထီၣ်ကွံာ်အီၤန့ၣ်ဆူနဟံၣ်ပူၤန့ၣ်တမ့ၢ်ဘၣ်ဧါ. တုၤနထံၣ်ပှၤအိၣ်ဘ့ၣ်ဆ့ဒီး, လၢနကဒုးကူဒုးသိးအီၤ, ဒီးလၢနတပာ်တဒၢဘၣ်နသးဒီးနဘူးနတံၢ်ဒၣ်နဲတမ့ၢ်ဘၣ်ဧါ. တယံာ်ဒံးဘၣ် ဒီးကိးနံၤဒဲးမ့ၢ်ဂ့ၤ, တဂီၤညါအံၤဒၣ်လဲာ် သးစၢ်ဖိသ့ၣ်တဖၣ်န့ၣ်သံကွၢ်ဝဲယၤ, သရၣ်မုၣ်ဧၢ, ပတထီၣ်ဘၣ်ကၠိယံာ်လံ, ဒီးပဘါထုကဖၣ်တၢ်လီၤ, ပဒုၣ်တၢ်အီၣ်လီၤ. ဃဲဃဲဃီဃီလံ, လၢဟီၣ်ခိၣ်ဒီတဘ့ၣ်နာ်က့ ပှၤဘါထုကဖၣ်ဒုၣ်တၢ်အီၣ်, ပှၤဟ့ၣ်တၢ်မၤဘူၣ်မၤတီၢ် ပှၤမၤလီၤ. ဒီးအဝဲစ့ၢ်ကီးန့ၣ် ပမိၢ်ပပၢ်မၢပဒုၣ်တၢ်အီၣ်ပမၤလီၤ, တၢ်အိၣ်ဖှိၣ်သရၣ်သ့ၣ်တဖၣ်ဟ့ၣ်တၢ်စးထီၣ်ပခံလၢပကဒုၣ်တၢ်အီၣ်မၤလီၤ. ကစၢ်ယွၤတဂၤန့ၣ်န့ၣ် မ့ၢ်အတနၢ်ဟူဘၣ်ဧါ. တဝံၤနီတဘျီလၢၤဘၣ်. တဂီၤညါအံၤန့ၣ် လၢ 4 နၣ်ရံၣ်န့ၣ်န့ၣ် ကဘီယူၤသီၣ်န့ၣ် ပသးကိၢ်အူလံ. ဘါထုကဖၣ်နာ်က့ သးတဂၢၢ်လၢၤဘၣ်. နာ်အီၤန့ၣ် လဲၤသီၣ်လၢကဘီယူၤသီၣ်လီၤ. မံတန့ၢ်လၢၤဘၣ်. ပှၤကတ့ၢ်လီၤမ့ၣ်ပိၢ်လၢပဟံၣ်ဧါ. ယဆိကမိၣ်သးလၢယၤဒီး ယပျဲၢ်ဖိတဒူၣ်ဟဲတဲသရၣ်မုၣ်တဂီၤညါအံၤမ့ၢ် ကဘီယူၤသီၣ်ဒီး အိၣ်လံတနွံလံနီၤ ကဘီယူၤသီၣ်န့ၣ် ပပၢၢ်ထီၣ်, ဘျီ ခဲအံၤပှၤဘိၣ်ဃာ် ဃုသးထၢၣ်ဖိတဂၤတထၢၣ်တဂၤတထၢၣ် ယဲဒုးယတဘိၣ်ဒံးဘၣ် ယဆိကမိၣ်ခဲက အီယကဲသရၣ်မုၣ်ဒုး ပှၤမ့ၢ်ဃ့ၢ်ဒီး ပှၤကဒီအီၤဒံးမီယၤမ့ၢ်တမီ ဒီးပှၤမၤဃာ်ဘရၢၣ်ဆီၣ်ကၠီၣ် ညၣ်ဃ့အဃ့ ပှၤမၤဃာ် ညၣ်အူတိၢ်ပှၤမၤဃာ် လၢမငါကတနံၤန့ၣ် ယတိၢ်ညၣ်အူယဟးဟ့ၣ်ပှၤ ယကစၢ်ယတမၤဃာ်အီၤ တၢ်သံကွၢ်အိၣ်ထီၣ်ဝဲဒၣ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ကစၢ်ယွၤတကနၣ်ပတၢ်ထုကဖၣ်လဲၣ်. အဃိသတးန့ၣ် အလီၢ်အိၣ်လၢ ပကဘၣ်ဆိကမိၣ်ထီၣ်က့ၤပတၢ်အိၣ်မူ ဒီး ပကွၢ်က့ၤအဘူးကတၢၢ်လီၤ. ဒ်သိးပကနၢ်ပၢၢ်အီၤ ရှဲၡိးဒိၣ်အဂီၢ်န့ၣ် အဘူးကတၢၢ်န့ၣ် ပကစၢ်ခရံာ်သးဘိ ပကစၢ်ယ့ၣ်ၡူး အဝဲဒုၣ်တၢ်အီၣ် ဘါထုကဖၣ်တၢ် ပှဲၤသီလဲၣ် 40. ဒီးဒုၣ်တၢ်အီၣ်ဘါထုကဖၣ်တၢ် 40 န့ၣ် ဝဲတသီလီၤ. ယမၤကွၢ်ကွၢ်မး ဟ့ၣ်အ့ၣ် ယကပၢၤယွၤပသ့လီၤ. ယမၤကွၢ်တန့ၢ်တဂီၤညါ ယတအီၣ်ယဆၣ်ယလဲၤ ယနၢ်ဟူပသရၣ်ဒိၣ်တဲယၤတၢ်ဒုၣ်တၢ် တၢ်သဝါထီၣ်ယၤလီၤ တၢ်သဝါထီၣ်ယၤ ယကပၢၤယွၤဒီး ယကသံလီၤ ယကသံလီၤ. အဃိသတး ယဘၣ်အီၣ်ကိၣ်ဖိ ယဟးစိာ်ဃာ် ယဘၣ်အီၣ်ထီၣ်ဒီး ယဘၣ်အီထံချီ တန့ၢ်ဘၣ်. ဒုၣ်တၢ်အီၣ်တန့ၢ်လ့ၤတက့ၢ်ဘၣ်လၢတၢ်သဝါထီၣ်ကလီၤဃံၤလီၤ. ကစၢ်ယွၤအဲၣ်ဒိးကတိၤတၢ်မနုၤလဲၣ်. ဘျီယသးတဖျၢၣ်န့ၣ် လဲၤတဝီအံၤလီၤ. ပှၤသးစၢ်သံကွၢ်ယၤ ပဒုၣ်တၢ်အီၣ်နာ်က့န့ၣ် ကစၢ်ယွၤဘၣ်မနုၤတဒိကနၣ်လဲၣ်. ကဘီယူၤတဂၤဟဲထီဘိလီၤ. ကလီၤဘၣ်လၢပဟံၣ်ဆံးယံာ်လဲၣ်. အဃိသတးန့ၣ် ပကစၢ်ခရံာ် ပကဆိကမိၣ်ကွၢ် ပကစၢ်ယ့ၣ်ၡူးသးဘိအဒုၣ်တၢ်အီၣ်န့ၣ်န့ၣ် အဲၣ်ဒိးလီၤကီဝဲဒၣ် လၢတၢ်ဒုၣ်တၢ်အီၣ်အပူၤန့ၣ်န့ၣ် ပကစၢ်ယ့ၣ်ၡူးန့ၣ် တလီၤကီက့ၤတၢ်နီတမံၤဘၣ် အတၢ်ဒုၣ်တၢ်အီၣ်န့ၣ်အပူၤန့ၣ် မုၣ်ကီၤလံၢ်လၢတၢ်ဒုၣ်တၢ်အီၣ်ဆၢကတီၢ်န့ၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်အဒိအတဲာ်အဂ့ၤကတၢၢ်လၢ ကစၢ်ယ့ၣ်ၡူးခရံာ်သးဘိဒုၣ်တၢ်အီၣ်, တလီၢ်ကီဆၢက့ၤတၢ်နီတမံၤဘၣ်, ဒီးဖဲအဒူၣ်တၢ်အီၣ်ဆၢကတီၢ်န့ၣ် မုၣ်ကီၤလံၢ်တၢ်လ့ပစီဘၣ်အီၤတုၤဒၣ်လဲာ်ကထုးဖးအီၤဒီးယွၤ, တုၤဒၣ်လဲာ်တၢ်ကဟ့ၣ်အီၤတၢ်ခဲလၢာ်, ဒီးဘီမုၢ် တၢ်ကဟ့ၣ်အီၤတၢ်ခဲလၢာ်တဘျီန့ၣ် တုၤဒၣ်လဲာ်န့ၣ်န့ၣ် ကွၢ်လၢန့ၣ်တၢ်အိၣ်အါမးလီၤ. နမ့ၢ်ညိကွံာ်နယွၤန့ၣ် အဝဲကကဲထီၣ်နတၢ်လီၤ. ဝဲပဒူၣ်တၢ်အီၣ်ဘါထုကဖၣ်တၢ်န့ၣ် အါတက့ၢ်န့ၣ် ပအဲၣ်ဒိးလၢပကဘၣ်ဆိၣ်ဂ့ၤ, ပအဲၣ်ဒိးလၢပကပူၤဖျဲးဒီး မုၣ်ကီၤလံၢ်တၢ်လ့ပစီ, ပကစၢ်ယ့ၣ်ၡူးခရံာ်သးဘိဒူၣ်တၢ်အီၣ်ဘါထုကဖၣ်တၢ်န့ၣ် ပမ့ၢ်တဲလၢကျိာ်ခဲအံၤန့ၣ် challenge, challenge လၢအဝဲတဃ့တၢ်ဆိၣ်ဂ့ၤဘၣ်. ဘီမုၢ်ဒၣ်လဲာ်န့ၣ်န့ၣ် ပသးဟ့ၣ်အီၤန့ၣ်န့ၣ် တလဲဝဲဒၣ်ဒီး အတၢ်ဒူၣ်တၢ်အီၣ် ဘါထုကဖၣ် ပာ်စီဆှံသးဝဲန့ၣ်ဘၣ်. အဝဲအံၤန့ၣ်လံာ်စီဆှံပမ့ၢ်ဖးကွၢ်အဃိသတးန့ၣ်န့ၣ် ပှၤတနီၤနီၤန့ၣ် သရၣ်မုၣ်ဧၢ ယဒူၣ်တၢ်အီၣ်သၢသီ, ပှၤတနီၤန့ၣ်ဒူၣ်တၢ်အီၣ်န့ၣ် လၢ ကဃဲၤလီၤအဂီၢ်ဒီး ကလီၤအဲၣ်အဂီၢ်, ကဒိၣ်တၢ်ဂ့ၤအဂီၢ်, ပှၤတနီၤနီၤန့ၣ် တမ့ၢ်ဒူၣ်တၢ်အီၣ်လၢ ကဒိးန့ၢ်ဘၣ် ပကစၢ်ယ့ၣ်ၡူးခရံာ်သးဘိ အဝဲဒူၣ်တၢ်အီၣ်န့ၣ် တကွၢ်တၢ်နီတမံၤဘၣ်နီၤ, တၢ်တလိၣ်ဘၣ်တၢ်နီတမံၤဘၣ်. ဘၣ်ဆၣ်ဆၢကတီၢ်ခဲအံၤ နၤဒီးယၤဒိး ပဒူၣ်တၢ်အီၣ်န့ၣ် ပအဲၣ်ဒိးလီၤကီတၢ်တမံၤမံၤ ဒီးပှၤတနီၤနီၤန့ၣ်ဒူၣ်တၢ်အီၣ်န့ၣ် အဲၣ်ဒိးဃဲၤလီၤဝဲဒၣ်. ပှၤတနီၤနီၤန့ၣ် နကွၢ် model girl ဆဲန့ၣ် အဝဲသ့ၣ်ဒူၣ်တၢ်အီၣ်ဒ်သိးလၢအဘိဆဲန့ၣ် ကဖျါဂ့ၤ, ကဆဲးဃံလၤဝဲပှၤကွၢ်ဝဲန့ၣ် ကဆဲးလၢပှၤသး ကဆဲးလၢပှၤမဲာ်. အဃိသတးန့ၣ်န့ၣ်ဒီး ဘၣ်ဃးဒီးတၢ်ဒူၣ်တၢ်အီၣ်န့ၣ် လၢအပူၤကွံာ်တဘျီန့ၣ် ယတဲဝံၤလံ, ပကဘၣ်ပာ်ပသးဒ်လဲၣ်, ပကဘၣ်မၤဒ်လဲၣ်, ယွၤအဲၣ်ဒိးဒ်လဲၣ်, ဒီးတၢ်ဒူၣ်တၢ်အီၣ်န့ၣ် လၢအဘၣ်ဘျီးဘၣ်ဒါန့ၣ်ဒ်လဲၣ်ဒ်လဲၣ်န့ၣ် ဖဲယဟဲမၤလိဖဲအံၤဝံၤတဘျီလံဒီး အခဲအံၤပကထီၣ်အသီတဆီ လၢအမ့ၢ်ဝဲဒၣ် ကစၢ်ယွၤအဲၣ်ဒိးဝဲလၢပဒူၣ်တၢ်အီၣ်, တၢ်ဒူၣ်တၢ်အီၣ် အခီပညီဒီး လၢဆၢကတီၢ်ပဘၣ်ကွၢ်ဆၢၣ်မဲာ်အခဲအံၤန့ၣ်န့ၣ် ကမ့ၢ်တၢ်မနုၤလဲၣ်. ဒီးယနာ်လၢပဝဲကိးဂၤဒဲး လၢပနၢ်ဟူတၢ်ဝဲအံၤန့ၣ် ပကမၤအီၤ, ဒီးဖဲလၢတၢ်မၤအသးဆၢကတီၢ်ဝံၤတဘျီလၢ်လၢ်န့ၣ် ယသ့ၣ်နီၣ်ထီၣ်က့ၤ တၢ်မနုၤလဲၣ်န့ၣ် စီၤယိၤနါလီၤ. ကစၢ်ယွၤအဲၣ်ဒိးစံၣ်ညီၣ်ဝဲဒၣ် ဝ့ၢ်တဝ့ၢ်, ဝ့ၢ်နံၤနဝ့, အဲၣ်ဒိးစံၣ်ညီၣ်ဝဲလီၤ. ဘၣ်ဆၣ်သနာ်က့န့ၣ် ပှၤဂ့ၤအိၣ်ဒံး, ပှၤဂ့ၤအိၣ်ဒံးတဂၤဒံး. ဘၣ်သ့ၣ်သ့ၣ်ကစၢ်ယွၤအဲၣ်ဒိးစံၣ်ညီၣ်ဝဲဒၣ်ကီၢ်ပယီၤ ပှၤဂ့ၤအိၣ်ဒံးအဃိ, ပှၤဂ့ၤအိၣ်ဒံးအဃိသတးန့ၣ်န့ၣ် တ့ဆါလီၤပဂံၢ်ဘါအလီၢ်တအိၣ်ဘၣ်. ပဝဲနၤယၤသ့ၣ်တဖၣ်န့ၣ် လၢပှၤဂ့ၤအကျါန့ၣ် ပကဘၣ်ပာ်, ပကဘၣ်မ့ၢ်ပှၤအဂ့ၤလၢအအုၣ်က့ၤခီၣ်က့ၤ အမၤစၢၤက့ၤပှၤလၢအဘၣ်တၢ်ကီတၢ်ခဲ. အဃိသတးန့ၣ်န့ၣ် ဖဲအံၤန့ၣ် ဖျါဝဲဒၣ်ရှဲၡိၣ်ဒိၣ်ဖိလီၤ. လံာ်မးသဲ 6:6 ဒီးဆူညါန့ၣ်န့ၣ် တၢ်လၢပကစၢ်ခရံာ်သးဘိ, တၢ်လၢ တၢ်ဒူၣ်တၢ်အီၣ် တၢ်ဘါထုကဖၣ်တၢ်န့ၣ် ကဘၣ်မ့ၢ်တၢ်မနုၤလဲၣ်. မတၤမးတဘၣ်သ့ၣ်ညါဘၣ်. ကဘၣ်မ့ၢ်တၢ်လၢတၢ်ခူသူၣ်ပူၤ, ပတဘၣ်ကိးကလူပကိးပစးဒ်သိးပှၤဖၤရံၤၡဲသ့ၣ်တဖၣ်ဘၣ်, စးဒူၤကဲသ့ၣ်တဖၣ်ဘၣ်. ဒီးပကဘၣ်လဲၤလၢတၢ်ခူသူၣ်အပူၤ, ဒီးယွၤ, ပကဘၣ်ကတိၤတၢ်ဒီးယွၤ, ဒီးမ့ၢ်သ့န့ၣ် ပကဘၣ်ထုကဖၣ်ပသးဒီးဟီၣ်ခိၣ်အတၢ်ထုးဃၢ, ဒ်ကစၢ်ယ့ၣ်ၡူးခရံာ်ထုကဖၣ်အသးဒီးဟီၣ်ခိၣ်အတၢ်ထုးဃၢအသိး, ပကက့ၤဖးအီၤလီၤတံၢ်လီၤဆဲးဒီး ပကဆိကမိၣ်အဖျၢၣ်ဖိသ့ၣ်တဖၣ် ယိယိဖိဒီး ပကဆိကမိၣ်တၢ်ဘၣ်ပကစၢ်ယ့ၣ်ၡူးခရံာ်အသးလၢတၢ်ဒူၣ်တၢ်အီၣ်န့ၣ်တၢ်မနုၤလဲၣ်. ဒီးခံတီၤတီၤန့ၣ် မ့ၢ်ကပဖးဖျါထီၣ်လံာ်ယိၤအ့လးလီၤ. လံာ်ယိၤအ့လးအဆၢဒိၣ် 2 အဆၢဖိ 12 တုၤ 13 န့ၣ်န့ၣ်စ့ၢ်ကီးန့ၣ် ပမၤလိသကိးလၢ word study ဘၣ်နီၤ, အကလုၢ်တၢ်ဖဲတၢ်လံာ်အဖျၢၣ်ဘၣ်နီၤ. မ့မ့ၢ်ခဲကနံၣ်အံၤဒၣ်လဲာ် ယွၤစံးဝဲဒၣ် ဃၣ်သုသးဆူယအိၣ်လၢသုသးဒီဖျၢၣ်ညါ, တမ့ၢ်ပသးတက့ၢ်ဘၣ်. ယသိၣ်လိယပျဲၢ်ယဘီၣ်တစဲန့ၣ် ယသိၣ်လိအဝဲသ့ၣ်, သုကကဲထီၣ်ခိၣ်နၢ်ခဲကမုၢ်တနံၤ, ယကတဲပျးသုလၢခိၣ်နၢ်ဖိလၢအလီၤနံၤလီၤအ့ ပသရၣ်ဒိၣ်လၢအဒိၣ်ဘျၢယၤထံန့ၣ် ပကိးလၢသရၣ်ဒိၣ်မၤလကံ, အဝဲတအိၣ်လၢၤဘၣ်ယံာ်လံ. အဝဲမ့ၢ်ဘါထုကဖၣ်တၢ်န့ၣ် အဝဲကျိာ်မဲာ်န့ၣ် အိၣ်ဝဲဒၣ် ပုံမှန် ဒ်န့ၣ် အမဲာ်ချံဖိန့ၣ် လီၤအဲၣ်ကစီဒီး ပုံမှန် ဖိလီၤ. ဘၣ်ဆၣ်မ့ၢ်ဘါထုကဖၣ်န့ၣ် အဝဲကျိာ်ကစၢ်သးဘိယွၤဧၢ, ဘျီအမဲာ်ချံန့ၣ် ဟးကွၢ်တၢ်ဒ် ဘျီယတဲဘၣ်မူဒါသရၣ်ဒိၣ်တဂၤမ့ၢ် လီၤပျံၤအီၤမ့ၢ်ဘါထုကဖၣ်ဝဲဒၣ် ပဆီကွၢ်မ့ၢ် သရၣ်မ့ၢ်ဘါထုကဖၣ်တၢ်ပဖိသၣ် ပဆီကွၢ်ဝဲဟဲသရၣ်တၢ်ကျိာ်မဲာ်ချံလီၤပျံၤပသ့ၣ်လီၤ. ဘျီယတၢ်မိၣ်သံကွၢ်ယသးလီၤ တၢ်အဝဲဒိၣ်ဘျၢယၤထံမ့ၢ်နီၤ. ဘျီယသံကွၢ်သရၣ်ဒိၣ် အဖုသရၣ်ဒိၣ်, နမ့ၢ်ဘါထုကဖၣ်တၢ်မ့ၢ် နကျိာ်ဒီးနမဲာ်ချံန့ၣ် အခီပညီကအိၣ်ဘၣ်မနုၤလဲၣ်. တဘျီန့ၣ် တၢ်လဲၤဆူသဝီတဖျၢၣ် တၢ်ဘါထုကဖၣ်တၢ်ဝံၤ ပှၤမၤအၣ်မ့ၢ်ဝဲန့ၣ် တၢ်ဆ့ၣ်နီၤတၢ်ကွၢ်လီၤတၢ်ထၢၣ်ဟါမၢ်, တၢ်ထၢၣ်လၢတၢ်ကပၤတဖျၢၣ်န့ၣ် ဟါမၢ်, ခဲဆၢကတီၢ်န့ၣ်န့ၣ် အဃိသတးန့ၣ် ပဘါထုကဖၣ်ဒၣ်လဲာ်န့ၣ် တၢ်သးစၢၢ်ဆီလၢယွၤကစီဒီ ဘၣ်ဆၣ်သနာ်က့န့ၣ် တၢ်မဲာ်ချံန့ၣ် ဟးကွၢ်တၢ်ဒ်လီၤ. မ့ၢ်မတၤကဟဲထီၣ်လဲၣ် ကဟံးအထၢၣ်လဲၣ်. အဃိသတးန့ၣ်န့ၣ် ဖဲအံၤန့ၣ်န့ၣ် နီၢ်ဃာ်သူသးဆူယအိၣ်လၢသူသးဒီဖျၢၣ်, ပသးန့ၣ်တဘၣ်လဲၤစ့ဘူးဒီးပမါဘၣ်, ပသးတဘၣ်လဲၤစ့ဘူးဒီးပဝါဘၣ်, ပသးတဘၣ်လဲၤစ့ဘူးဒီးပတၢ်ဖိတၢ်လံၤဘၣ်, သးဒီဖျၢၣ်ညါ, ဖဲဆၢကတီၢ်န့ၣ်ယွၤဒီးပကစၢ်ဒၣ်ဝဲလီၤ. ကဘၣ်ဆဲးကျိးလီၤအသးဆၢကတီၢ်, တၢ်ထုးဃၢလၢဟီၣ်ခိၣ် ပကဘၣ်ပာ်တီၢ်ခဲလၢာ်. အဃိသတးဟါခီလီၤဟါခီလီၤ ဟံၣ်ဖိဃီဖိပမ့ၢ်ဘါထုကဖၣ်တၢ်ဒီး ဖိသၣ်ကၠိဖိဆၢန့ၣ် ပဘါယွၤဒီးကဘီယူၤမ့ၢ်ဟဲန့ၣ်န့ၣ် အဝဲန့ၣ် တၢ်ဘါတခါန့ၣ်န့ၣ် တလဲၤတၢ်ဘၣ်ဘျီဘၣ်ဒါလၢၤဘၣ်. ပပျံၤတၢ်, ပတၢ်စူၢ်တၢ်နာ်န့ၣ် တဂၢၢ်ကျၢၤဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ဒီးပကွၢ်က့ၤတကပၤအီၤန့ၣ် ပမ့ၢ်ပှၤဟီၣ်ခိၣ်ဖိအဃိသတး, ဘၣ်ဆၣ်သနာ်က့န့ၣ် မုၢ်တနံၤညါအံၤ ယွၤအကလုၢ်ကထါသိၣ်လိပှၤလီၤ. ပဘၣ်ဃၣ်ပသးဆူယွၤအိၣ်လၢပသးဒီတဖျၢၣ် ပကဘၣ်သ့ၣ်ညါလီၤက့ၤပသးလၢပမ့ၢ်ပှၤဂံၢ်စၢ်ဘါစၢ်, ဒီးပကဘၣ်သ့ၣ်ညါလီၤပသးလၢ ပတၢ်ထုးဃၢလၢဟီၣ်ခိၣ်န့ၣ် မ့ၢ်ဝဲပတၢ်ဒ့ဘၣ်လၢပသးန့ၣ် တၢ်ထုးဃၢလၢဟီၣ်ခိၣ်အိၣ် အဝဲန့ၣ် ဒီးပကဘၣ်ပီၢ်ယၢ်လီၤပသးနီၢ်နီၢ်, တဘၣ်မ့ၢ်ဝဲတၢ်ဖျါလၢခိဘၣ်, တဘၣ်မ့ၢ်ဝဲဒၣ် တၢ်ပာ်မၤသးဘၣ်, တဘၣ်မ့ၢ်ဝဲဒၣ်တၢ်လၢ ပှၤကသ့ၣ်ညါလၢပပာ်စီဆှံပသး ပဘါထုကဖၣ်တၢ်ပဒူၣ်တၢ်အီၣ်ဘၣ်. ဒီးတၢ်ထုကဖၣ်ဒၣ်လဲာ် ပမဲာ်တဘၣ်အုၣ်လီၤသပှီၢ်ဘၣ်. အဝဲန့ၣ်န့ၣ် ပဘၣ် သၢဘီတဘီဒုန့ၣ်န့ၣ် ဘၣ်ထွဲလီၤသးဒီးဆၢကတီၢ်တၢ်မၤအသးခဲအံၤ, ဘၣ်ထွဲလီၤအသး, ဘၣ်မနုၤလဲၣ်န့ၣ် လံာ်ဝံယၡါယၤသိၣ်လိပှၤလီၤတံၢ်လီၤဆဲးဖဲအံၤလီၤ. ဆၢကတီၢ်ခဲအံၤန့ၣ် ပှၤလၢဘၣ်တၢ်မၤနးမၤဖှီၣ်အီၤလၢတၢ်မ့ၢ်တၢ်တီအဃိအိၣ်အါမး. ဆၢကတီၢ်ခဲအံၤန့ၣ် ပှၤလၢဘၣ်တၢ်စၢဃာ်လၢ တၢ်မ့ၢ်တၢ်ဆၢထၢၣ်လၢတၢ်မ့ၢ်တၢ်တီအဃိအိၣ်အါမး. နၤဒီးယၤပလဲၤအိၣ်သကိးတဘူၣ်ဘၣ်. ဆၢကတီၢ်ခဲအံၤ ပှၤလၢအဒုးတၢ်လၢတၢ်မ့ၢ်တၢ်တီအိၣ်အါမး, နၤဒီးယၤပလဲၤဟ့ၣ်တၢ်မၤစၢၤတဘူၣ်ဘၣ်. ဘၣ်မနုၤလဲၣ် တကပၤန့ၣ် မုၣ်ကီၤလံၢ်အိၣ်ဒီး မုၣ်ကီၤလံၢ်အိၣ်ဒီး ပဘၣ်ယထဲပမ့ၢ်လဲၤမၤဒီးတၢ်ဘျးစ့ကအိၣ်ဒီး တၢ်ကဖီၣ်ပှၤ တၢ်ကမၤသံပှၤ ပပျံၤပှၤဟီၣ်ခိၣ်ဖိအတၢ်မၤသံ, ပပျံၤပှၤဟီၣ်ခိၣ်ဖိအတၢ်ဒုၣ်ဒွဲၣ်, ပပျံၤပှၤဟီၣ်ခိၣ်ဖိတၢ်တဘၣ်သ့ၣ်တဖၣ်အတၢ်မၤနၢၤ. ပကွၢ်တကပၤဒ်ပမ့ၢ်ပှၤဟီၣ်ခိၣ်ဖိအသိး ပဘၣ်ထွဲဒီး biopsychosocial ဘၣ်နီၤ ပတၢ် ပဘၣ်ထွဲဒီးဟီၣ်ခိၣ်အဃိသတးန့ၣ်ဒီး ပဘၣ်ထွဲဒီးတၢ်သ့ၣ်တဖၣ်အံၤဒီး ပပျံၤတၢ်သၢ, ပအိၣ်ဒီးသွံၣ်ထံ ဖံးညၣ်တၢ်ဘၣ်ထွဲလိာ်သး, ဘၣ်ဆၣ်နတမ့ၢ်ပှၤခရံာ်ဖိတံၢ်နီၢ်ဧၢ, တၢ်သံကွၢ်အိၣ်ဝဲ, ပှၤမ့ၢ်သံကွၢ်ပှၤဒ်န့ၣ်ဒီး ပစံးဆၢအီၤကီဒိၣ်မးလီၤ. ပစံးဆၢအီၤကီဒိၣ်မးလီၤ. ထီဘိထီဘိတဘျီလၢ်လၢ်လၢ ယမ့ၢ်လဲၤလၢတၢ်ကီတၢ်ဃံအလီၢ်န့ၣ် ပှၤမ့ၢ်သံကွၢ်ပှၤ ပှၤမ့ၢ်ထံၣ်တၢ်န့ၣ် နစိာ်ဃုသး, နကလဲၤစိာ်န့ၢ်ပှၤကၠိဖိဧါ, တမ့ၢ်ဘၣ် ပလဲၤစိာ်န့ၢ်ပှၤဃ့ၢ်မှံဟးဖျိးလီၤ. ပတဲတဘူၣ်ဘၣ်. အခဲနမ့ၢ်လဲၤအိၣ်သကိးပှၤလၢဃိာ်န့ၣ် လီၤဆီဒၣ်လၢပှၤဘၣ်တၢ်စၢဃာ်လၢတၢ်မ့ၢ်တၢ်တီအဂီၢ်န့ၣ် နမ့ၢ်လဲၤအိၣ်သကိးအီၤစ့ၢ်ကီးန့ၣ် ပှၤကဟဲဃုနဟံၣ်, ပှၤကမၤဟးတံာ်တာ်နၤလီၤ. ကဖီၣ်ဃုာ်နၤလီၤ, ပလဲၤတဘူၣ်ဘၣ်. ဆၢကတီၢ်ခဲအံၤပှၤသ့ၣ်တဖၣ်န့ၣ် ကလိၣ်ဘၣ်နီၢ်သးအဂံၢ်အဘါ, ကလိၣ်ဘၣ်သးမုၣ်စီဆှံအစိကမီၤ, ကလိၣ်ဘၣ်ဝဲနၤဒီးယၤပတၢ်ဟ့ၣ်ဂံၢ်ဟ့ၣ်ဘါဆံးအါလဲၣ်, ပမၤထီၣ်ဘၣ်ဧါ. လံာ်ဝံယၡါယၤ 58:3 အသိၣ်လိပှၤ 3 တုၤလၢ 7 န့ၣ်, တၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်န့ၣ်, ကစၢ်ယွၤတဘၣ်သးလၢပဒုၣ်တၢ်အီၣ်ဒီးပဘါထုကဖၣ်တၢ်ဒ်န့ၣ်ဘၣ်. ပှၤလၢဘၣ်တၢ်စၢဃာ်အီၤန့ၣ် ပဘၣ်မၤစၢၤအီၤဒ်သိးကထူၣ်ဖျဲး, ပှၤလၢဘၣ်တၢ်တီၢ်အီၤလၢတၢ်မ့ၢ်တၢ်တီအဃိန့ၣ် ပဘၣ်လဲၤမၤစၢၤအီၤ, မၤဘျါအီၤ. ပှၤလၢတအီၣ်ဘၣ်အီဘၣ်သ့ၣ်တဖၣ်န့ၣ်န့ၣ် လၢပတၢ်အီၣ်ဘၣ်အီဘၣ်အပူၤဒၣ်လဲာ်, ပဘၣ်လဲၤဒီးအီၤ. ခဲအံၤပမၤဒၣ်ကယၢၢ် ဘၣ်ဆၣ်သနာ်က့န့ၣ် တထီၣ်ဘးဒံးဘၣ်. ဒ်လံာ်ဝံယၡါယၤ 58:3 တုၤလၢ 7 ပာ်ဖျါထီၣ်န့ၢ်ပှၤအသိးန့ၣ်လီၤ. အဃိသတးန့ၣ် ပမူပဒါအိၣ်လၢ ပဘၣ်ပ့ၢ်လီၤကွံာ်တၢ်ဝံဃၢလၢပှၤလၢအအိၣ်ဒီးတၢ်ဝံဃၢ, ပမူပဒါအိၣ်ဝဲဒၣ်လၢ တၢ်ဒုၣ်တၢ်အီၣ်ဘါထုကဖၣ်တၢ်အနီၢ်အသံၣ်လၢ လံာ်ဝံယၡါယၤပာ်ဖျါထီၣ်န့ၢ်ပှၤလၢ တၢ်ဘၣ်ကစၢ်ယွၤအသးအနီၢ်အသံၣ်န့ၣ်န့ၣ် တမ့ၢ်ပတအီၣ်တၢ်အီၣ်ဒီးပဘါထုကဖၣ်ဒ်အံၤဘၣ်. ပတၢ်မနုၤအိၣ်လဲၣ်, မတၤအတၢ်ဝံတၢ်ယိးဃၢလဲၣ်, ပကဘၣ်လဲၤမၤဖှံစၢၤအီၤ တၢ်ဝံဃၢ, တၢ်ဃၣ်လီၤကွံာ်တၢ်အၢအပျံၤ, ပလဲၤဃၣ်လီၤတဘူၣ်ဘၣ်. ပကလဲၤဆူ ပှၤတဂၤန့ၣ်အိၣ်, နမၤတၢ်တဘၣ်ဒံးဘၣ်, ပှၤတဆဲးအံၤန့ၣ်န့ၣ် အတၢ်ကမၤတအိၣ်ဘၣ်, ပျဲလီၤအီၤတက့ၢ်. ပလဲၤဘူၣ်ဧါ, ပလဲၤတဘူၣ်ဧိၤ. အဃိသတးန့ၣ် အခ့ဆၢကတီၢ်န့ၣ် ကစၢ်ယွၤမၤကွၢ်နၤဒီးပှၤ ပတၢ်စူၢ်တၢ်နာ်, ပတၢ်ဘါထုကဖၣ် ပတၢ်ဒုၣ်တၢ်အီၣ်န့ၣ်န့ၣ် မ့ၢ်တၢ်ဒုၣ်တၢ်အီၣ်ဘါထုကဖၣ်အနီၢ်သံၣ်ကစီဒီဧါ. လၢအပူၤကွံာ်တဘျီဒီး ပမၤလိသကိးလီၤ တၢ်ဘါထုကဖၣ်တၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ်ဒ်သိးပကပာ်ဖျါထီၣ်တၢ်ဒိသူၣ်ဒိသး တၢ်သးတဖျၢၣ်ဃီ လၢပှၤလၢတူၢ်ဘၣ်တၢ်နးတၢ်ဖှီၣ်. ခံဆီတဆီန့ၣ် တူၢ်ဘၣ်တၢ်နး ပာ်တၢ်သးတဖျၢၣ်ဃီဝဲန့ၣ် တမ့ၢ်တၢ်သးတဖျၢၣ်ဃီထဲ တၢ်ဘါထုကဖၣ်တၢ်ဒုၣ်တၢ်အီၣ်ဘၣ်, လဲၤဒီးမၤအီၤ, ပဘၣ်လဲၤဒီးပဘၣ်မၤအီၤ. ထဲတၢ်ထုကဖၣ်ဒီးတၢ်ဒုၣ်တၢ်အီၣ်န့ၣ် တလၢပှဲၤဒံးဘၣ်, ပဘၣ်လဲၤဒီးမၤအီၤ, ပဘၣ်လဲၤဒီးမၤအီၤ. အဃိသတးန့ၣ်န့ၣ် ဝံသးန့ၣ်န့ၣ် မၤထူၣ်ဖျဲးပှၤလၢတၢ်မၤအၢအီၤ, တၢ်မၤကၢ်ကွံာ်နီၢ်ယိာ်ဘိကိးဘိဒဲးတမ့ၢ်ဘၣ်. တၢ်လၢအဘၣ်ယွၤအသး ကီဒိၣ်မးလီၤ, ကီဒိၣ်မးလီၤ. မ့ၢ်ဝဲဒၣ် challenging, မ့ၢ်ဝဲတၢ်တမံၤ အဝဲန့ၣ် ဝံယၡါယၤတၢ်ကတိၤဘၣ်ဃးဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ် အနီၢ်အသံၣ်လၢအဘၣ်ယွၤအသးဝံၤန့ၣ် မ့ၢ်ဝဲဒၣ် challenging, မ့ၢ်ဝဲဒၣ်တၢ်တၤတၢ်ဒီးပဝဲခရံာ်ဖိကိးဂၤဒဲးလၢမုၢ်မဆါတနံၤညါအံၤ လၢတၢ်မၤအသးဝဲအံၤအဖီခိၣ် ပကမၤထွဲအီၤ. အဝဲန့ၣ်မးဒီးမ့ၢ်တၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်အနီၢ်အသံၣ်, အဃိသတးန့ၣ်န့ၣ်ဒီး တဝီညါယတဲယပျဲၢ်ဖိတဆၢန့ၣ် ပဒုၣ်တၢ်အီၣ် သုသံကွၢ်ယၤတၢ်သံကွၢ်, ပဒုၣ်တၢ်အီၣ် ပဘါထုကဖၣ်ထဲအံၤညါဘၣ်မူသး ကစၢ်ယွၤတကနၣ်လၢၤ. က့ၤဖးလံာ်စီဆှံအဆၢဝဲအံၤ, တဲအီၤ, က့ၤဖးလံာ်စီဆှံအဆၢဝဲအံၤ, သုကသ့ၣ်ညါ သုဘၣ်မၤတၢ်မနုၤလဲၣ်. ဒီးယနာ်လၢခဲမုၢ်ဆ့ၣ်န့ၣ် အဝဲသ့ၣ်ကသံကွၢ်ယၤလီၤ. သရၣ်မုၣ်, ပကလဲၤဆူဃိာ် ပကလဲၤဘါတၢ်လီၤ. Challenging, challenging လီၤ. ယလဲၤဆူတီအူအဃိာ်တဘျီ လၢယကလဲၤအိၣ်သကိးပှၤအဂီၢ်ဒီး ယလဲၤစိာ်ဒီးတၢ်အီၣ်တၢ်အီသ့ၣ်တဖၣ်, ဒီး ယထံၣ်ပှၤဒိတၢ်ဂီၤဒီး ယဒိတၢ်ဂီၤ, ယထံၣ်ပှၤဒိတၢ်ဂီၤဒီး ပှၤမၤပှၤဒိတၢ်ဂီၤဒီး ယထံၣ်အီၤန့ၣ်န့ၣ် တအိၣ်လၢ ပှၤပၢၤကီၢ်သ့ၣ်တဖၣ်အမဲာ်ညါဘၣ်. ဒီးယဲယအိၣ်လၢပှၤပၢၤကီၢ်အမဲာ်ညါဒီး ဖဲပှၤထူၣ်ဖျဲးဆၢကတီၢ်န့ၣ် ယတၢ်ဆိကမိၣ်အီၤန့ၣ် ယကနၣ်လၢတၢ်ကစီၣ်အပူၤ ပှၤကထူၣ်ဖျဲး, ဒီးယလဲၤစိာ်တၢ်မၤဘူၣ်မၤတီၢ်ဖိတဆံးတက့ၢ်လၢအိၣ်ဒီးယၤ, လၢယကလဲၤဟ့ၣ်ပှၤလၢကက့ၤသ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ်ဆို ပတၢ်လဲၤခီဖျိအိၣ်, ပတၢ်လဲၤခီဖျိစ့ၢ်တမ့ၢ်ယၤဘၣ်, တၢ်လဲၤခီဖျိပထံၣ်ဘူးတၢ်ဒ်န့ၣ်အိၣ် ကက့ၤဝဲအဂီၢ်န့ၣ်န့ၣ် တၢ်တိၢ်တလၢတလီၢ် ပှၤဟ့ၣ်လီၤအီၤ န့ၣ်မ့ၢ် သိလ့ၣ်အလဲန့ၣ် သိလ့ၣ်အလဲလီၤ တၢ်လိၣ်အိၣ်အါမး. တနီၤနီၤန့ၣ်န့ၣ် အဒိန့ၣ်န့ၣ် ဟဲလီၤလၢတီအူကဘၣ်က့ၤဆူမါဒလ့, ဒီးတမ့ၢ်လၢမါဒလ့အဝ့ၢ်ပူၤဘၣ် ကဘၣ်က့ၤဆူသဝီဒံး. ဒ်သိးပအိၣ်လၢတီအူဒီးပှၤဘၣ်က့ၤဆူသဝီန့ၣ် တၢ်ဒ်န့ၣ်အိၣ်အဃိသတးန့ၣ် ပှၤကပျဲလီၤလီၤန့ၣ် ယလဲၤခိးယကိးယသရၣ် ယသရၣ် အဝဲပျံၤတၢ်အိၣ်လၢတၢ်ဖးယံၤကံ, ဒီးအဝဲပျံၤတၢ် တၢ်ပျံၤန့ၣ်န့ၣ် အကသံၣ်ဖီၣ်မးတအိၣ်န့ၣ်လီၤ. ယဲဒုးယတပျံၤဘၣ်, ယတပျံၤဘၣ်ဒီး ယတပျံၤဘၣ်ဆၣ် ယလဲၤလၢတၢ်ထုကဖၣ်စိကမီၤ, ဒီးယသ့ၣ်ညါလၢ ယသရၣ်မုၣ်သရၣ်သ့ၣ်တဖၣ် တံၤသကိးသ့ၣ်တဖၣ်န့ၣ် ထုကဖၣ်လၢယဂီၢ်ထီဘိလီၤ လၢပတၢ်မၤအပူၤဘၣ်နီၤ, တၢ်မၤတၢ်လၢတၢ်ကစူၢ်ကတ့ၢ်သ့သ့ဘၣ်ဘၣ်အပူၤန့ၣ်, ဒီးယလဲၤဒီးပှၤဒိတၢ်ဂီၤဒီး ယဲစ့ၢ်ကီးန့ၣ် ယဒိတၢ်ဂီၤ, ဖဲယဒိတၢ်ဂီၤန့ၣ်ဒီး ပၢၤကီၢ်အပိာ်မုၣ်ခံဂၤန့ၣ် ဟဲတဘျီဟဲကၠီၤယစုဒီးဖီၣ်ယၤဒံးလီၤ. ဘျီဟံးဝဲဒၣ် ယကွဲၤဒီနၤအပူၤ, အိးထီၣ်ဝဲယကွဲၤဒီနၤန့ၣ် တၢ်မနုၤမးတအိၣ်, ကွဲၤဒီနၤတခါန့ၣ် ကစၢ်ယွၤကတိၤတၢ်ဒီးယၤ လွံၢ်ဘျီဒီး လီၢ်ခံဘျီ ပှၤကွဲၤဒီနၤအနီၢ်ဂံၢ်ဟါမၢ်ခဲလၢာ်လီၤ. တၢ်ကွံာ် တၢ်ဖးကွံာ်ဖဲန့ၣ်, ဒီး ကွၢ်ဝဲဒၣ်ဒီး အိးထီၣ်ဝဲဒီး တၢ်မနုၤမးတအိၣ်ဘၣ်. အဘျီအဝဲတဲဝဲဒၣ် မ့ၢ်ကနဒိတၢ်ဂီၤန့ၣ် ယထံၣ်ဒဲး, မ့ၢ်မ်ယဒိတၢ်ဂီၤမး ဝံသးစူၤယၤလီၤလိာ်, ဝံသးစူၤယၤ ယတသ့ၣ်ညါအဃိသတး, ယတသ့ၣ်ညါလၢပှၤဒိတၢ်ဂီၤတန့ၢ်အဃိသတးမး တၢ်ပှၤမးတကွဲးလီၤလံာ်စီၤ ယတသ့ၣ်ညါဘၣ်လိာ်, ယတဟဲဘူးဖဲအံၤအီၤဘၣ်လိာ်, အဃိသတးန့ၣ်န့ၣ်လိာ် ယဒိဘၣ်တၢ်ဂီၤဘၣ်နီၤ, ဒီးနထူးသံကွံာ်တၢ်ဂီၤသ့မးလိာ်, ဒီးယဟ့ၣ်လီၤအီၤယကွဲးဒီနၤဒီး အဝဲအိးထီၣ်တၢ်မနုၤမးတထံၣ်ဝဲဒီး ဆူးကွံာ်ဝဲ တ့ၢ်လီၤကွံာ်ဝဲ ကွဲးဒီနၤ, တ့ၢ်လီၤကွံာ်ဝဲဖးဒိၣ်ဘၣ်ဆၣ် ယကွဲးဒီနၤအသ့ၣ်ဖးတဖျၢၣ် ယထၢထီၣ် ယတဲ ပှၤက့ၤထၢထီၣ်သ့ကစီဒီဧါ, တတဲတၢ်နီတမံၤဘၣ် ယက့ၤထၢထီၣ်က့ၤ, ဘျီပလဲၤခိးပှၤလၢ အန့ၣ် ဟဲက့ၤထူၣ်ဖျဲးသ့ၣ်တဖၣ်လၢကက့ၤဆူတၢ်လီၢ်ယံၤ, ဒီးပဟ့ၣ်လီၤအီၤကိၣ်, ယဟ့ၣ်လီၤအီၤကိၣ်, ဒီးတိၢ်ဖိတဆံးတက့ၢ်, သံကွၢ်သံဒိးလၢနကက့ၤတၢ်လီၢ်ဖဲလဲၣ်. တမ့ၢ်တၢ်လၢအညီဘၣ်နီၤ, ကဟးမၤစၢၤတၢ်ကီကီခဲခဲဒ်န့ၣ်, ပဆိကမိၣ်ကစီဒီ တနီၤနီၤယသကိးတနီၤနီၤလၢအသ့ၣ်ညါထွဲတၢ်ဝဲန့ၣ် တဲဝဲဒၣ်, နါစိၤတူၢ်တၢ်ဖီၣ်တဂ့ၤ. တၢ်ဝဲတမ့ၢ်နါစိၤတူၢ်တၢ်ဖီၣ်ဘၣ်. ကစၢ်ယွၤအကလုၢ်ကထါ, နၤဒီးယၤပမၤတကဲဘၣ်. ပအိၣ်လၢဟံၣ်ပဘါထုကဖၣ်တၢ်ဒ်န့ၣ်ဒီး လၢန့ၣ်အီၤန့ၣ် ပှၤကက့ၤအဂီၢ်န့ၣ် ပှၤသိလ့ၣ်အလဲမးတအိၣ်န့ၣ်, နအိၣ်ဒီးနဘါထုကဖၣ်န့ၣ် တိၢ်တဟဲလီၤတ့ၢ်န့ၢ်အီၤဒံးဘၣ်. ဘၣ်ဆၣ်ကမ့ၢ်လၢပှၤဘါထုကဖၣ်ဒ်န့ၣ် ယဲယလဲၤဟ့ၣ်အဝဲသ့ၣ်လီၤ. အိၣ်အါမး, ပှၤမ့ၢ်သးကပျဲလီၤပှၤလံန့ၣ် နလဲၤကွၢ်အိၣ်အါမး. ဒီးပှၤလၢဘၣ်တၢ်စၢဃာ်အီၤန့ၣ်န့ၣ် အါတက့ၢ်ပထံလီၢ်ကီၢ်ပူၤန့ၣ် ပသ့ၣ်ညါလီၤ. ပှၤလၢအတိၢ်တအိၣ်သ့ၣ်တဖၣ်န့ၣ် ထီၣ်ရူထီၣ်တ့န့ၣ် ရှုံးတၢ်ထီဘိလီၤ. ပှၤလၢဘၣ်တၢ်စၢဃာ်လၢတၢ်မ့ၢ်တၢ်တီအဂီၢ် ဒ်သိးပသ့ၣ်ညါအိၣ်စ့ၢ်ကီးလီၤ, ကအိၣ်စ့ၢ်ကီးလီၤ. အဃိသတးန့ၣ်ဒီး လံာ်ဝံယၡါယၤ ဒုးသ့ၣ်နီၣ်ထီၣ်က့ၤပဝဲနၤယၤကိးဂၤဒဲးလီၤ. တၢ်ဒုၣ်တၢ်အီၣ်, ဝံယၡါယၤအဆၢဒိၣ် 3 အဆၢဖိ 6 ဖဲန့ၣ်, တၢ်ဒုၣ်တၢ်အီၣ်တၢ်အီလၢအဘၣ်ယသးမ့ၢ်အအံၤ, တၢတဘီ, တၢ်ဃ့ၢ်လီၤကွံာ်တၢ်အၢအပျံၤ, တၢ်အၢတၢ်သီအိၣ်အါကံလီၤ. ပဘၣ်ဃ့ၢ်လီၤကွံာ်အပျံၤ. ဒီးအပူၤကွံာ်တဘျီယတဲလံ ပဘါထုကဖၣ်တၢ်, ပဘါထုကဖၣ်တၢ် ဒီးတၢ်သးဆၢဆၢမ့ၢ်နီၤ. ယသရၣ်မုၣ်ဖးဒိၣ်တဂၤ အဝဲဘါထုကဖၣ်တၢ်အဆၢကတီၢ်န့ၣ်, ပှၤဟဲထီၣ်လၢဃီန့ၣ် အကလုၢ်သီၣ်တဂၤ, ဒီးအဝဲနၢ်ဟူဝဲဒီးဘါထုကဖၣ် ကစၢ်ဧၢ ခဲအံၤန့ၣ် ပဘါထုကဖၣ်တၢ်အဆၢကတီၢ်န့ၣ် ပှၤဟဲထီၣ်လၢဃီတဂၤ မ့မ့ၢ်ပှၤဂ့ၤန့ၣ်ဆိၣ်ဂ့ၤအီၤ, မ့ၢ်ပှၤအၢန့ၣ်န့ၣ် ဆိၣ်အၢအီၤ. ဒီးပှၤတဂၤန့ၣ်ဃ့ၢ်စါန့ၣ်လီၤ, တၢ်ဘျၣ်မ့ၢ်နီၤ, နၢ်ဟူဝဲဒီး တၢ်သးစၢၢ်ဆၢ, တၢ်သးစၢၢ်ဆၢ, တၢ်ဃ့ၢ်လီၤကွံာ်တၢ်အၢအပျံၤ, တၢ်အၢတၢ်သီအိၣ်အါမး, ပတဲပှၤတဂၤအံၤန့ၣ် ခိၣ်ကျၢၢ်တဂၤအံၤန့ၣ် အၢသီပသ့ၣ်ဒဲး, ဘၣ်မနုၤပှၤမၤအီၤတနၢလဲၣ်. တၢ်ခိၣ်ကျၢၢ်လၢအအၢသီဘၣ်မနုၤပှၤမၤတနၢလဲၣ်. တၢ်ဘ့ၣ်လီၤကွံာ် တၢ်ဃ့ၢ်လီၤကွံာ် တၢ်အၢအပျံၤ, တၢ်အၢအပျံၤကအိၣ်ဝဲအကလုာ်ကလုာ်လီၤ. ဘၣ်သ့ၣ်သ့ၣ်တဘျီတခီၣ် တၢ်အၢအပျံၤကအိၣ်လၢပဟံၣ်ပူၤဃီပူၤ ကအိၣ်လၢပသးပူၤ, ဘၣ်သ့ၣ်သ့ၣ်တၢ်အၢတၢ်သီအပျံၤန့ၣ်န့ၣ် ကအိၣ်ဝဲဒၣ် ကျဲအါကလုာ် လၢတၢ်မၤ, တၢ်ခ့တၢ်ပှၤအတၢ်မၤအပူၤ, တၢ်အၢတၢ်သီကအိၣ်ဝဲအကလုာ်ကလုာ်, လၢပတၢ်သုးတၢ်ကျဲၤလၢတၢ်လၢကတြီဃာ် ကျဲ အဘၣ်အဂီၢ်, ခံဘီတဘီန့ၣ် တၢ်ဘ့ၣ်ကွံာ်တၢ်ဝံဃၢ, တၢ်ဝံဃၢဒိၣ်မးအခံ, လီၤဆီဒၣ်တၢ်ပထံလီၢ်ကီၢ်ပူၤ တၢ်ဝံဃၢဒိၣ်မးလီၤ. ဒီးဘၣ်ဆၣ်သနာ်က့န့ၣ် ပှၤလၢအိၣ်လၢကီၢ်ချၢသ့ၣ်တဖၣ်လၢယသ့ၣ်ညါသ့ၣ်တဖၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် မၤဆူၣ်ဆူၣ်လီၤလၢ ပကီၢ်အံၤတၢ်မုာ်တၢ်ပၢၤအဂီၢ်, ဒီးလၢပှၤဘၣ်ကီဘၣ်ခဲသ့ၣ်တဖၣ် ကအီၣ်ဘၣ်အီဘၣ်အဂီၢ် ဒီးလၢတၢ်ဝဲန့ၣ်အကျါန့ၣ်န့ၣ် ပှၤဟ့ၣ်လီၤပသ့တိၢ်န့ၣ် နမ့ၢ်ကွၢ်န့ၣ် တၢ်မၤဘူၣ်အိၣ်အါအကျါန့ၣ် ဘၣ်မနုၤအဃိသတးလၢတၢ်ကစူၢ်ကတ့ၢ်တန့ၣ် လီၤဒိဒ်လဲၣ်. တၢ်စံးဆၢဝဲန့ၣ်န့ၣ် တၢ်စံးဆၢအိၣ်ဧါ တၢ်သံကွၢ်ဝဲန့ၣ် ထံဂုၤကီၢ်ဂၤသ့ၣ်တဖၣ် မၤဘူၣ်အါမးတဂၤစုာ်စုာ်မ့ၢ်ဂ့ၤ, မၤဝဲလၢကျဲအါဘိလီၤဒ်သိး ပှၤလီၤဒိလီၤယွၤသုတအိၣ်တဂ့ၤန့ၣ် ဘၣ်မနုၤအဃိသတးလၢတၢ်သ့ၣ်တဖၣ်န့ၣ် တတုၤအိၣ်စ့ၢ်ကီး ပှၤလၢဃ့ၢ်လၢမံၤခိၣ်သိၣ်လၣ်ကျါလၢအလီၤဒိအိၣ်ဒ်လဲၣ်. ပလဲၤလၢတၢ်လီၢ်တတီၤ ပလဲၤအီၣ်သကိး ဆၣ်ဘျိလီၤ. မ့ၢ်ချီလီၤ. မ့ၢ်ချီလၢတၢ်မနုၤမးတပာ်ဘၣ်, မ့ၢ်ချီလၢပဟးဘ့တၢ်ဒီးတၢ်လၢ်လၢတၢ်ကပိာ်ကပၤ ကွၢ်လၢတၢ်ဒီးလါဟ့တဆၢန့ၣ် ထၢနုာ်ဃီၤဖဲန့ၣ်ခဲလၢာ်လီၤ. ဒီးမဟါက Sweet December န့ၣ် ပှၤမၤ Sweet December ဒီး လၢဟံၣ်ပူၤန့ၣ် ယဖိခွါပာ်သံကွၢ်ဝဲဒၣ် Sweet December တဘျီညါအံၤန့ၣ် ပကမၤအီၣ်တၢ်မနုၤလဲၣ်. ယတဲပကချီအီၣ်မ့ၤချီ, ဟါ, တနံၣ်မးတဘျီလီၤ နလဲၤချီအီၣ်လၢမ့ၤချီဒီး ပတအီၣ်ဘၣ်ကသူယံာ်လံဒီး နဲတဂၤနမၤထဲ နအီၣ်တမီန့ၣ် တဝာ်ဟ့ၣ်နဘါထုကဖၣ်နၤ ပနၢ်န့ၣ်ပှဲၤလၢာ်လံ. ပကအီၣ်တၢ်အကးဖိတၢ်ဖိ, နအီၣ်တၢ်အကးအဆၢကတီၢ်န့ၣ်န့ၣ် တၢ်မ့ၢ်ဟဲတ့ၢ်လီၤတၢ်န့ၣ်န့ၣ် တဲဝဲ ဆဲးတဲလဲၣ်တဂ့ၤ တဘၣ်တဲလဲၣ်တဂ့ၤ. ဒီးပတဲလၢဖုၣ်န့ၣ် ယတဲအီၤ Sweet December တဘျီညါ ပကအီၣ်မ့ၤချီ, ပကပာ်ဖျါထီၣ်ဝဲတၢ်တမံၤဃီ လၢပှၤအီၣ်မ့ၤချီ, မ့ၤချီလၢတၢ်သူၣ်တၢ်သးတပာ်ဘၣ်. Challenging လၢပဂီၢ်, မ့ၢ်တၢ်တၤတၢ်လၢပဂီၢ်. အဃိသတးန့ၣ် ပဒုၣ်တၢ်အီၣ်ပဘါထုကဖၣ်န့ၣ် ပမ့ၢ်အဲၣ်ဒိးပာ်ဖျါထီၣ်တၢ်ဒိသူၣ်ဒိသးတၢ်သးတဖျၢၣ်ဃီန့ၣ် နအီၣ်ဆီအကးဖးဒိၣ် နအီၣ်လီၤဧါ နယူၢ်လီၤနုာ်ဧါ. အဝဲန့ၣ်န့ၣ်တၢ်ဒိသူၣ်ဒိသး လၢဝံယၡါယၤပာ်ဖျါထီၣ်ဝဲဒၣ် လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ် နကကးအီၣ်တၢ်ကးနၢမူနၢဆှီန့ၣ် ဖဲန့ၣ်အဆၢကတီၢ်န့ၣ် ပှၤအီၣ်ဘၣ်မ့ၤချီလၢတၢ်သူၣ်တၢ်သးတပာ်လ့ၤတက့ၢ်အိၣ်အါမး. အဃိသတးန့ၣ်န့ၣ် ပကဘၣ်ဆိကမိၣ် လီၤတံၢ်လီၤဆဲးလၢပဒုၣ်တၢ်အီၣ်ဘါထုကဖၣ်တၢ်အဆၢကတီၢ် ပကပာ်ဖျါထီၣ်တၢ်ဒိသူၣ်ဒိသးဒ်လဲၣ်တကလုာ်လဲၣ်. ပလဲၤမ့ၢ်တတုၤဒၣ်ကယၢၢ် ပကပာ်ဖျါထီၣ်တၢ်ဒိသူၣ်ဒိသးဒ်လဲၣ်တကလုာ်လဲၣ်. ပတဲဒ်အံၤဒီး ပှၤလၢအိၣ်လၢထံဂုၤကီၢ်ဂၤလၢအမၤတၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ဟံးမၤဘူၣ်တၢ်အါမးအဃိသတးန့ၣ် ဒ်သိးကဖံးမၤဘၣ်တၢ်ဂ့ၤဂ့ၤ ဒ်သိးအတၢ်ဟဲနုာ်အကျဲကဘၣ်ဂ့ၤဂ့ၤ အဝဲသ့ၣ်ကဘၣ်အီၣ်ဝဲ တၢ်လီၢ်တခါဒီးတခါ တခါဒီးတခါန့ၣ် အတၢ်အိၣ်သးတဒ်သိးဘၣ်. မ့မ့ၢ်နၤဒိယၤန့ၣ် ပအိၣ်အဘူးကတၢၢ်ဖဲအံၤ ဒီးပတၢ်ဒိသူၣ်ဒိသးဖိဝဲန့ၣ် တဘျီဖိဒီးမး ပမၤတကဲ. အဃိသတးန့ၣ်န့ၣ် ဝံယိၤအ့လးပာ်ဖျါထီၣ်န့ၢ်ပှၤ ဖဲပဒုၣ်တၢ်အီၣ်ဘါထုကဖၣ်တၢ်အဆၢကတီၢ်ဒၣ်လဲာ်န့ၣ် ဃၣ်သူသးဆူယအိၣ်လၢ သူသးဒီဖျၢၣ်ညါ ဒီးဒုၣ်တၢ်အီၣ်ဟီၣ်တၢ် မ့ၢ်သ့တၢ်မး ပကဘၣ်အိၣ်တၢ်ဒိသူၣ်ဒိသးတုၤဒၣ်လဲာ် ပသးလီၤဂာ်ဒီး ပတၢ်ဆိကမိၣ်ပသးန့ၣ်လီၤဂာ်လီၤပလိာ်လီၤပှၤတဆၢန့ၣ်ဒီး ပမဲာ်ထံကဘၣ်လီၤ. ဘၣ်မနုၤလဲၣ် ပှၤမဲာ်ထံလီၤတအါလီၤ. လၢတဖျးမဲာ်အတီၢ်ပူၤန့ၣ် နဟံၣ်ကဲထီၣ်မဲာ်စီဖလ့က့န့ၣ် နမဲာ်ထံတလီၤဝဲကအိၣ်ဧါ. နမဲာ်ထံတလီၤဝဲကအိၣ်ဘၣ်. တၢ်မ့ၢ်လီၤမၢ်လၢပဟံၣ်ပူၤ, ပှၤမ့ၢ်စူးကွံာ်သးတဂၤဂၤလၢပဟံၣ်ပူၤန့ၣ် ပသးဘၣ်ဒိ ပသးကတံာ် ပအီၣ်မ့ၤတဘဲဘၣ်. ဟံၣ်ပူၤဃီပူၤန့ၣ်န့ၣ် နထံၣ်ဘၣ်တၢ်သွံၣ်တၢ်စီဒီး တဖျါမဲာ်အတီၢ်ပူၤန့ၣ်န့ၣ် နထံၣ်က့ၤတၢ်ဃံအကွဲး တနီၤနီၤဒီးတထံၣ်က့ၤတၢ်ဃံအကွဲးဘၣ်. နကဘၣ်တၢ်ဒိသူၣ်ဒိသးဒီးပှၤသ့ၣ်တဖၣ်န့ၣ်ဒ်လဲၣ်. အဃိသတးန့ၣ်န့ၣ် ဝံယိၤအ့လး ပာ်ဖျါထီၣ်န့ၢ်ပှၤလီၤ. ဒီးဒုၣ်တၢ်အီၣ်, ဒီးဟီၣ်, ဒီးသူၣ်အုးသးအုးန့ၣ်တက့ၢ်. ပကထံၣ်ဘၣ်မ့ၢ်ကဲတၢ်ဆန့်ကျင်ဘက်လီၤအသးဒ်လဲၣ်. ဖဲပဒုၣ်တၢ်အီၣ်ဆၢကတီၢ်န့ၣ် ပဘၣ်တပာ်ပသးဒ်သိးပကနၢ်ပၢၢ်အီၤလၢတၢ်အိၣ်သးတခါဒၣ်တခါဒၣ်အဖီခိၣ်မး. ပဒုၣ်တၢ်အီၣ်ဆၢကတီၢ်န့ၣ် ပတဘၣ်မၤအူၣ်သပှီၤ ပမဲာ်တူၢ်ဒၣ်လဲာ်ပှၤသ့ၣ်ညါပှၤလၢပဒုၣ်တၢ်အီၣ်ဘၣ်. ပကဘၣ်လဲၤဆူတၢ်ထုကဖၣ်ဒၢးဒီးခူသူၣ် ဘါထုကဖၣ်ခူသူၣ်, ဘၣ်ဆၣ်ဖဲအံၤတခါန့ၣ် ပဘၣ်ဟီၣ် အခီပညီန့ၣ် လၢအဆၢကတီၢ်အဆၢကတီၢ်ဒၣ်ဝဲ, ဖဲပှၤဟီၣ်ပှၤယၢၤပသ့ဆၢကတီၢ်ဒီး နကလဲၤနံၤကဒီးဒီး တမ့ၢ်တၢ်ဘၣ်ဘျီးဘၣ်ဒါဒံးဘၣ်. တမ့ၢ်တၢ်ဒိသူၣ်ဒိသးအဆၢကတီၢ်ဒံးဘၣ်. ဖဲပှၤဟီၣ်ပှၤယၢၤအဆၢကတီၢ်န့ၣ်န့ၣ် နကအီၣ်, ဖဲပှၤလီၤဒိဆၢကတီၢ် ပှၤကွၢ်လီၤတၢ်အီၣ်ကျဲဆၢကတီၢ်န့ၣ်န့ၣ် နကလဲၤကးပသ့ဆီညါအကးန့ၣ် နကအံးထဲဒ်အံၤဒီး နကတီၢ်ထီၣ်လၢ online အဖီခိၣ်ဒီး တဘၣ်ဘျီးဘၣ်ဒါဒံးဘၣ်. အဃိသတးန့ၣ်န့ၣ် လံာ်စီဆှံသၢတီၤအံၤ ယအဲၣ်ဒိးလၢပဝဲသ့ၣ်ကိးဂၤဒဲးမ့ၢ်ဒၣ်လီၤ ယိယိဖိလီၤ. ဝံယိၤအ့လး 2:12 တုၤလၢ 13 ဒီး Matthew လံာ်မးသဲ 6 အဆၢဖိ 6 ဒီးဆူညါ, ဒီးပကဆိကမိၣ်က့ၤ ကစၢ်ယ့ၣ်ၡူးခရံာ်အတၢ်ဒုၣ်တၢ်အီၣ်ဘါထုကဖၣ်တၢ်အကျိၤအကျဲ, ဖဲအဝဲဒုၣ်တၢ်အီၣ်ဘါထုကဖၣ်တၢ်အဆၢကတီၢ်န့ၣ် ဃ့ဝဲတၢ်မနုၤလဲၣ်, လီၤကီဝဲတၢ်မနုၤလဲၣ်. ကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်န့ၣ် တမ့ၢ်လၢတၢ်သူၣ်လီသးကွံဃ့တၢ်ဘၣ်. ကဒိးန့ၢ်သးမုၢ်စီဆှံအစိကမီၤအဂီၢ်, တဃ့ဝဲဒၣ်တၢ်နီတမံၤဘၣ်. အဃိသတးန့ၣ်န့ၣ် လံာ်ဝံယၡါယၤဒုးပာ်ဖျါန့ၢ်ပှၤလီၤတံၢ်လီၤဆဲးလီၤ. မ့ၢ်ကန့ၣ် တၢတဘီန့ၣ်န့ၣ် တၢ်ဃ့ၢ်လီၤကွံာ်တၢ်အၢအပျံၤ, ခံဘီတဘီန့ၣ် တၢ်ဘ့ၣ်လီၤကွံာ်တၢ်ဝံဃၢ, သၢဘီတဘီန့ၣ် တၢ်မၤထူၣ်ဖျဲးပှၤလၢဘၣ်တၢ်မၤအၢအီၤ, ဒီးတၢ်မၤကၢ်ကွံာ်နီၢ်ယိာ်ဘိကိးဘိဒဲး နီၢ်ယိာ်ဘိလၢအဖုၣ်အထီ, နီၢ်ယိာ်ဘိလၢ အတဘၣ်ဘျီးဘၣ်ဒါ, ပကဘၣ်ပနၢ်အိၣ်, ပမဲာ်ချံအိၣ်, အဒိအခဲဒ်သိးပှၤဟ့ၣ်လီၤတၢ်မၤစၢၤန့ၣ် မ့ၢ်ကနီၢ်ယိာ်ဘိလၢအဖုၣ်အထီ, ပှၤတနီၤနီၤန့ၣ်မၤန့ၢ် တနီၤနီၤန့ၣ်မၤတန့ၢ်, အဃိန့ၣ်ပအိၣ်ဒီးမူဒါ ပဝဲကိးဂၤဒဲးပအိၣ်ဒီးမူဒါ ယနာ်လၢဖဲအံၤဒုး ပဆီတံၢ်သီတၢ်အိၣ်ဖှိၣ်ဒုး အဝဲမၤဝဲအဂ့ၤကတၢၢ်ဖဲအိၣ်ဘူး ဖဲအံၤ ဘၣ်ဆၣ်သနာ်က့ ပအိၣ်ဒီးပနၢ်, ဖဲလဲၣ်တၢ်လီၢ်ဖဲလဲၣ်တတီၤန့ၣ် ပှၤအိၣ်လၢပှၢ်လၢ်ကျါဒ်လဲၣ်. အိၣ်ဒံးတနီၤနီၤဒံးကွၢ်ထဲ အန့ၣ် ပကတဲဒ်လဲၣ် အပှၤကလုာ်ဒၣ်ဝဲအိၣ်ဒံး, ကလုာ်ဒူၣ်ဖိအဂီၢ်န့ၣ်အိၣ်ဒံး, တၢ်ဝဲတၢ်မၤအသးနီၤ တၢ်မၤအသး. အဃိသတးမ့ၢ်ကပသရၣ် န့ၢ်သါယဆိကမိၣ်သး တဲဝဲဒၣ် တၢ်ဝဲန့ၣ်အိၣ်ဒီးအခီပညီ တနံၤညါအံၤ သးမုၢ်စီဆှံကကတိၤတၢ်ဒီးပှၤခီဖျိလၢ ပတၢ်လဲၤခီဖျိဒီးပတၢ်ဖံးတၢ်မၤအဖီခိၣ်, ဒီးပဝဲသ့ၣ်ပှၤခရံာ်ဖိသ့ၣ်တဖၣ် တၢ်ဖုၣ်ထံၣ်ဖုၣ်ထီတဘၣ်အိၣ်ဘၣ်. တၢ်မၤကွၢ်ကွံာ်နီၢ်ယိာ်ဘိလၢအတမ့ၢ်ဘၣ်ဖံးဘၣ်, တၢ်သ့ၣ်တဖၣ်အံၤကဘၣ်အိၣ်ဝဲဒၣ်. ဒီးမ့ၢ်အသီတဘီန့ၣ် မ့ၢ်တၢ်နီၤဟ့ၣ်နကိာ်လၢပှၤလၢတၢ်သးဝံၣ်အသးအဂီၢ်, မ့ၢ်တၢ်နီၤဟ့ၣ်နကိာ်လၢပှၤလၢတၢ်သးဝံၣ်အသးအဂီၢ်. အဝဲအံၤန့ၣ် ယတဲယဲဟါခီလီၤန့ၣ် ယတအီၣ်မ့ၢ်ယံာ်လံ, ဘၣ်ဆၣ်တမ့ၢ်လၢယဒုၣ်တၢ်အီၣ်ဘၣ်, အဝဲန့ၣ်ခါလၢယတၢ်ဆူးတၢ်ဆါအဂီၢ်, တအီၣ်မ့ၢ်ယံာ်လံ. ဒီးပကဘၣ်မၤထီၣ်ဘးဒံး, မ့ၢ်သးအီၣ်လီၤမ့ၢ်တမီၤန့ၣ်န့ၣ် တဝာ်ဝဲအံၤန့ၣ်န့ၣ် ယကဘၣ်ဟ့ၣ်, ဘၣ်မနုၤလဲၣ် အခံဆၢကတီၢ်ခဲအံၤန့ၣ် ပဘၣ်ဟ့ၣ်, တမ့ၢ်ဒံးနၤခဲလၢာ်ယၤနီတစဲးဒံးဘၣ်, နၤတနီၤဒီးယၤတနီၤဒံးလီၤ. တၢ်သးဝံၣ်ဝဲန့ၣ်န့ၣ် ပသးဝံၣ်အီၤ, နၤဒီးယၤပသးဝံၣ်အီၤ, ပသးဝံၣ်လီၤ. စှၤလၢယၤဒီးအါလၢနၤ, နၤတနီၤဒီးယၤတနီၤ, နၤခဲလၢာ်ယၤနီတစဲး, သးဝံၣ်အီၤမုာ်ဒိၣ်မးလီၤ, ပျီၣ်ဒိၣ်မးလီၤ. ဘၣ်ဆၣ်သနာ်က့န့ၣ်, နၤတဝာ်ယၤတဝာ်ဒီး ပမၤတထီၣ်ဘး, နၤတဝာ်ယၤတဝာ် ပမၤတထီၣ်ဘးဧိၤ. စှၤလၢယၤဒီးအါလၢနၤတခါ, ယံၤဒိၣ်တက့ၢ်ဒံး, နၤတဝာ်ယၤတဝာ်ဒီး ပမၤတထီၣ်ဘး. အဃိသတးန့ၣ်န့ၣ်, ဒီးအသီတဘီန့ၣ် ဒီးတၢ်ဟဲစိာ်ပှၤဖှီၣ်ဖိယာ်ဖိလၢ အပှၤဘၣ်တၢ်ဟီထီၣ်ကွံာ်အီၤန့ၣ် ဆူနဟံၣ်ပူၤတမ့ၢ်ဘၣ်. တၢ်တခါကီဒိၣ်မးနီၤ, ပှၤတနီၤနီၤန့ၣ် တဲဒီးတုၤလၢဘၣ်ဒီးမ့ၢ်ဟီထီၣ်ကွံာ်ဝဲန့ၣ် နၤဒီးယၤန့ၣ် ပသ့ၣ်ညါ ပကဟဲက့ၤကိးလၢပဟံၣ်န့ၣ် ပဟဲက့ၤကိးတဘူၣ်ဘၣ်. ပဘၣ်ထိၣ်ဒွးဒီးတၢ်ခဲလၢာ်, တၢ်ကဟဲစ့းကးဒီး SCA လၢမုၢ်နၤခီဧါ, မ့ၢ်တၢ်မနုၤဧါမနုၤဧါ, တၢ်လီၢ်ကတံာ်ကတူာ်ဧါ လၢပဟံၣ်ပှၤဟဲအိၣ်န့ၣ် တဘျီန့ၣ် ပှၤဟဲကိး, ယတဲယဟံၣ်မး ပှၤဖိသၣ်ဆဲးအိၣ်န့ၣ် ကတံာ်ကတူာ်လံ. ဘၣ်ဆၣ်န့ၣ် ယသးတမုာ်ဝဲ, ယသးတမုာ်စ့ၢ် လံာ်စီဆှံတခါ တၢ်ယဖးဃာ်ဒီး, ယဖးဃာ်အီၤလီၤတံၢ်လီၤဆဲးဒီး ယကွၢ်ဃုအဂ့ၢ်အကျိၤ, ယသးတမုာ်လံတက့ၢ်ဘၣ်. ဒီးမ့ၢ်နတၢ်လီၢ်မ့ၢ်တအိၣ်နာ်က့ဒီး လၢတၢ်မဲာ်ညါဖဲန့ၣ် လၢတၢ်ပျီပူၤဖဲန့ၣ်ဒီး မၤထီၣ်အီၤဒဲမး, ယသးတဖျၢၣ်န့ၣ်အိၣ်ခံဖျၢၣ်ဒီး နဘၣ်ကွၢ်ဒံးတၢ်ဆၢကတီၢ်ခဲအံၤဒံးတၢ်ဟဲစ့အါ, ပမၤလၢပှဲၤအီၤကီဒိၣ်မး. တၢ်ဝဲန့ၣ်အီၤန့ၣ်န့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ် အနီၢ်အသံးအနီၢ်ကီၢ်လၢ ယွၤလီကီဝဲဒၣ်လၢ နၤဒီးယၤအအိၣ် ဒီးအသီတဘီန့ၣ် တုၤနထံၣ်ပှၤအိၣ်ဘ့ၣ်ဆ့ဒီး နကဒုးကုၢ်ဒုးသိးအီၤ. တဂီၤအံၤလီၤ ပလဲၤတၢ်ဒီးပထံၣ်ဖဲ အန့ၣ် တခါန့ၣ် တချုးတုၤလၢ မံၤပှၢ်ဖဲန့ၣ်န့ၣ် ပှၤတဂၤန့ၣ် မံလီၤလၢကျဲကပၤဒီး အိၣ်ဘ့ၣ်ဆ့လီၤ. ဒီးယတဲဒီးပှၤတဂၤအသးစၢ်စၢ်ဒံးလီၤ ကသံလီၤ. ယတဲဒ်န့ၣ်ဒီး ပှၤတဂၤတဲဝဲဒ်လဲၣ်, အိ သံဒၣ်ဝဲမဆါ ပှၤတဆဲန့ၣ် အီသံဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤမးနီၤ, ဒီးပဆ့ကၤမ့ၢ်ပာ်ဒီး ပဘၣ်လဲၤမၤဘၢအီၤတစဲးဖိမး, အီသံဂ့ၤတအီသံဂ့ၤ. အဝဲတဲဒၣ် ဆရာမတဲ့ အဓိပ္ပာယ်မရှိတာတွေ လျှောက်မလုပ်နဲ့တဲ့, တၢ်လၢအခီပညီတအိၣ်န့ၣ် မၤတဂ့ၤ, အနီၢ်နီၢ်န့ၣ် ပကဘၣ်မၤ, အီသံဂ့ၤတအီသံဂ့ၤ ပှၤသးစၢ်တဂၤအံၤ အဝဲမံဝဲဖဲန့ၣ်လံ, ဘ့ၣ်ဆ့ ကသံဘၣ်အသးလီၤ, တသ့ၣ်ညါသူၣ်သ့ၣ်ညါသးလၢၤဘၣ်. အလီၢ်အိၣ်လၢ ပဆ့ကၤမ့ၢ်ပာ်, ဒီးယၣ်ဖိမ့ၢ်ပာ်တဘ့ၣ် ပစံၣ်လီၤ ဒီးပလဲၤမၤဘၢအီၤတဂ့ၤ. အဝဲန့ၣ်န့ၣ်မ့ၢ်ဝဲဒၣ် လံာ်စီဆှံတၢ်ပာ်ဖျါ, ဒီးလၢနတပာ်တဒၢဘၣ် နသးဒီးနဘူးနတံၢ်ဒၣ်နဲတမ့ၢ်ဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် လံာ်ဝံယၡါယၤသိၣ်လိပှၤ လၢတၢ်ဒုၣ်တၢ်အီၣ် တၢ်ဘါထုကဖၣ်တၢ်အနီၢ်အသံး စံးတၢ်န့ၣ် မ့ၢ်တၢ်မနုၤလဲၣ်. ဒီးနၤဒီးယၤ လၢမုၢ်မဆါတနံၤအံၤမ့ၢ်ဂ့ၤ, လၢဆူမဲာ်ညါပတၢ်အိၣ်မူမ့ၢ်ဂ့ၤ, ပကဘၣ်မ့ၢ်စ့ၢ်ကီး ယွၤအပှၤဂီၢ်မုၢ်, ပှၤခရံာ်ဖိတံၢ်နီၢ် လၢအိၣ်မူဒ် တၢ်ဆၢကတီၢ်အိၣ်သးဖီခိၣ် အိၣ်မူလီၤတံၢ်, မၤလီၤတံၢ်က့ၤ, အိၣ်မူဒ်ယွၤအကလုၢ်ကထါသိၣ်လိပှၤအသိး, ဒ်တၢ်ဆၢကတီၢ်တခါဒၣ်တခါ အိၣ်ဝဲအသိးန့ၣ်လီၤန့ၣ် အဝဲအံၤန့ၣ်မ့ၢ် ပတၢ်မၤလိသကိးလံာ်စီဆှံဖုၣ်ကိာ်ဖိလီၤ. ဒီးပမ့ၢ်ဖးကွၢ်ဖဲလံာ်မးသဲအဆၢဒိၣ် 6 အဆၢဖိ 16 ဒီး 18 ဖဲန့ၣ်န့ၣ် ပာ်ဖျါထီၣ်န့ၢ်ပှၤ လံာ်မးသဲ အဆၢဒိၣ် 6 အဆၢဖိ 16 ဒီး 18 ဖဲန့ၣ် ပာ်ဖျါထီၣ်န့ၢ်ပှၤ, ဒီးတုၤသုဒုၣ်တၢ်အီၣ်တၢ်အီဒီး သုတမၤသုမဲာ်အူသပှီၤ ဒ်ပှၤလီတၢ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဒ်သိးအဒုၣ်တၢ်အီၣ်တၢ်အီန့ၣ် ကအိၣ်ဖျါလၢပှၤကညီအမဲာ်ညါဒီး မၤအူသပှီၤအမဲာ်လီၤ. ယစံးဘၣ်တဲဘၣ်သုတီတီအံၤ, အဝဲသ့ၣ်တဖၣ်န့ၣ် ဘၣ်အဘျုးလီၤ. မ့မ့ၢ်နဲဒၣ်အံၤ, တုၤနဒုၣ်တၢ်အီၣ်တၢ်အီဒီး ဒ်သိးနဒုၣ်တၢ်အီၣ်တၢ်အီန့ၣ် သုတအိၣ်ဖျါလၢပှၤကညီအမဲာ်ညါတဂ့ၤ. ဒီးဒ်သိးအကအိၣ်ဖျါလၢနပၢ်အိၣ်လၢတၢ်ခူသူၣ်အမဲာ်ညါဒီး သူၣ်နခိၣ်သူ, ဒီးပျၢ်နမဲာ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်ပူၤန့ၣ် ကဟ့ၣ်နတၢ်လီၤ. ကပတဲလီၤ လံာ်စီဆှံခံတီၤလၢလံာ်ယိၤအ့လးဒီး ဖဲလံာ်မးသဲဝဲအပူၤန့ၣ် မၤသးဒ်သိး တခါတမျိုး အန့ၣ်တမျိုးန့ၣ် ပဘၣ်အိၣ်ဒီးတၢ်ဒိသူၣ်ဒိသး တၢ်ပီၢ်ယၢ်လီၤသးနီၢ်ကီၢ်ဒီး တၢ်ပာ်တၢ်သးတဖျၢၣ်ဃီဒီးပှၤတူၢ်ဘၣ်တၢ်သ့ၣ်တဖၣ်အဂီၢ်, ဒီးပဘၣ်သးအုး ဒီးပမဲာ်ထံဘၣ်လီၤဃုာ်ဒီးအဝဲသ့ၣ် ဒီးမ့မ့ၢ်ဖဲအံၤတၢ်ဒီးန့ၣ် တုၤမ့ၢ်ပဒုၣ်တၢ်ပဘါထုကဖၣ်န့ၣ် ပှၤတဘၣ်သ့ၣ်ညါဒၣ်လဲာ်ဘၣ်, ပမဲာ်တဘၣ်အူသပှီၤဘၣ်. ပဘၣ်မၤလၢယွၤလၢတၢ်ခူသူၣ်ပူၤ, ဒီးမ့ၢ်လံာ်ဝံယၡါယၤဒုးလီၤတံၢ်လီၤဆဲးလီၤ. လၢတၢ်ဆၢကတီၢ်ခဲအံၤ လၢပထံကီၢ်တၢ်မၤအသးလၢအံၤန့ၣ်န့ၣ် လီၤဂာ်မးဒံး ဝံယၡါယၤကတိၤတၢ်ဒီးပှၤ, ကစၢ်ယွၤကတိၤတၢ်ဒီးပှၤခီဖျိလၢ လံာ်ဝံယၡါယၤဝဲအံၤ, ဒ်သိးတၢ်ဒုၣ်တၢ်အီၣ် တၢ်ဘါထုကဖၣ်အနီၢ်အသံးန့ၣ် မ့ၢ်တၢ်မနုၤလဲၣ်ဒီး နၤယၤပဝဲကိးဂၤဒဲး ယဆၢလၢ ပကမၤလိနၢ်ပၢၢ် အါထီၣ်က့ၤ ယွၤအတၢ်အဲၣ်ဒိး, ယွၤအတၢ်ကတိၤတၢ်ဒီးပှၤ, ဒီးမၤလိနၢ်ပၢၢ်အါထီၣ်က့ၤ ပကစၢ်ခရံာ် ဒုၣ်တၢ်အီၣ်ဘါထုကဖၣ်တၢ် အနံၤ 40 အနၤ 40 ဆၢကတီၢ် ဃ့တၢ်မနုၤလဲၣ်. ဒီးပကအိၣ်မူက့ၤ လၢတၢ်စူၢ်တၢ်နာ်လၢအဘၣ်ဘျီးဘၣ်ဒါ, တၢ်အိၣ်မူလၢအကြၢး, ဒီးဘၣ်ဘျီးဘၣ်ဒါဒ်ယွၤတၢ်ဘၣ်အသး, ဒ်တၢ်ဆၢကတီၢ်အိၣ်သးအဖီခိၣ်အသိး, ပကအိၣ်မူ, ဒီးမၤလၤကပီၤကစၢ်ယွၤ တဂၤလၢပသနၢၣ်ပလီၢ်ပကျဲ, သုတမ့ၢ်တၢ်ဖျါလၢခိတဂ့ၤ, သုတမ့ၢ်တၢ်ဖျါလၢ ပှၤကစံးထီၣ်ပတြၢၤပှၤအဂီၢ်တဂ့ၤ, မ့မ့ၢ်တခီ ကမ့ၢ်ဒၣ်ဝဲလၢကစၢ်သးစီဆှံအတၢ်ဆှၢပှၤ ပၢပှၤ နဲၣ်ပှၤ, ဒီးကမ့ၢ်ဒၣ်ဝဲလၢယွၤအလၤကပီၤအဂီၢ်န့ၣ် မ့ၢ်တၢ်ဆၢမုၢ်လၢ် ဆၢဂ့ၤဆၢဝါထုကဖၣ်အါ, ဒီးမ့ၢ်တၢ်မၤလိသကိးလံာ်စီဆှံဖုၣ်ကိာ် လၢဆၢကတီၢ်နၣ်ရံၣ်အံၤန့ၣ်လီၤ. မ်ယွၤဆိၣ်ဂ့ၤပှၤကိးဂၤဒဲး, မ်ကစၢ်သးစီဆှံအိၣ်ဒီးပှၤ ဒုးပူၤဖျဲးပှၤဒီးကျိချံမျိာ်သၣ်, ဒီးခီဖျိလၢကစၢ်ယွၤဒုးပူၤဖျဲးပှၤဒီးကျိချံမျိာ်သၣ်အဃိ, ပဝဲသ့ၣ်တဖၣ်စ့ၢ်ကီး ပကမ့ၢ်တၢ်ဆိၣ်ဂ့ၤလၢပှၤအါဂၤအဂီၢ်, လၢဟ့ၣ်တၢ်လီၢ်လၢပှၤအါဂၤ, နၤခဲလၢာ်ယၤနီတစဲး, ပမၤမ့ၢ်တထီၣ်ဘးဒၣ်လဲာ်န့ၣ်, နၤတဝာ်ဒီးယၤတဝာ်, ပကမၤအီၤလၢဆၢကတီၢ်ခဲအံၤ, ဒီးမၤတၢ်ဘၣ်ဘျီးဘၣ်ဒါ ဒ်တၢ်ဘၣ်ယွၤအသးအသိး, မ့ၢ်ယတၢ်ဆၢဂ့ၤထုကဖၣ်အါန့ၣ်လီၤ. ပကဃ့ထုကဖၣ်လီၤ. ကစၢ်သးဘိယွၤဧၢ, မ့တမ့ၢ်လၢသးစီဆှံအတၢ်ဆှၢပှၤ, မ့တမ့ၢ်လၢသးစီဆှံအတၢ်ဟ့ၣ်ဂံၢ်ဟ့ၣ်ဘါပှၤ, မ့တမ့ၢ်လၢကစၢ်သးစီဆှံအတၢ်နဲၣ်ပကျဲဒီး, ပကျဲအံၤန့ၣ်န့ၣ် တဘၣ်လီၢ်ဘၣ်စးမျးကယၤပူၤပှဲၤဘၣ်. အဃိသတးလၢပတၢ်အိၣ်မူပူၤ လီၤဆီဒၣ်တၢ်ပအိၣ်မူလၢဟီၣ်ခိၣ်တဘ့ၣ်အပူၤ, နဟ့ၣ်မုၣ်ကီၤလံၢ်အခွဲး လၢကမၤကွၢ်ပှၤလၢကျဲအါဘိလီၤ. နဟ့ၣ်မုၣ်ကီၤလံၢ်အခွဲး လၢနကမၤကွၢ်စ့ၢ်ကီးပှၤ, မ့ၢ်ပမ့ၢ်ကီးကစၢ်အဖိမုၣ်ဖိခွါတံၢ်နီၢ်ဧါ. ဒီးပမ့ၢ်ပှၤဟီၣ်ခိၣ်ဖိပှၤဂံၢ်စၢ်ဘါစၢ်လီၤ. ထီဘိထီဘိ ပမၤကမၣ်ဘၣ်ကစၢ်လီၤ. ထီဘိထီဘိ ပတၢ်စူၢ်တၢ်နာ်စှၤဝဲလီၤ. ထီဘိထီဘိ ပအိၣ်ဒီးတၢ်ပျံၤတၢ်ဖုးလီၤ. အဃိသတးကစၢ်သးဘိယွၤဧၢ, ပဃ့သကွံာ်ကညးနၤ ပျၢ်ပတၢ်ဂံၢ်စၢ်ဘါစၢ်လၢအိၣ်သဒၢလၢကစၢ်အမဲာ်ညါတသ့သ့ၣ်တဖၣ်ခဲလၢာ်, ဒီးတနံၤညါအံၤ ကစၢ်ကလုၢ်ကထါလၢပနၢ်ဟူဘၣ်အီၤ, လီၤဆီဒၣ်တၢ်လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်အနီၢ်အသံး လၢဘၣ်နသးန့ၣ်မ့ၢ်တၢ်မနုၤလဲၣ်. နကလုၢ်ကထါန့ၣ်ဒိၣ်ဝဲယိာ်ဝဲ ပဖးအီၤဒၣ်လဲာ်, ပမၤတထီၣ်ဘးဘၣ်, ပတနၢ်ပၢၢ်အီၤခဲလၢာ်ဘၣ်. တဘျီတခီၣ်ပနၢ်ပၢၢ်အီၤဒၣ်ကယၢာ်, ပတလူၤပိာ်ထွဲအခံဘၣ်. ပတၢ်ဂံၢ်စၢ်ဘါစၢ်အါမးလီၤ. ဆၢကတီၢ်ခဲအံၤပှၤလီၤဒိလီၤယွၤအါမးလီၤ. ပှၤတနီၤနီၤန့ၣ် ဒိးန့ၢ်ဘၣ်တၢ်ဆိၣ်ဂ့ၤအီၣ်ဘၣ်အီဘၣ်, သးပ့ၤနီၣ်ကစၢ်ယွၤလီၤ. ဒီးတနီၤနီၤန့ၣ် တအီၣ်ဘၣ်တအီဘၣ် ဘၣ်ဟီၣ်ဘၣ်ယၢၤလီၤ.